ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢ ပှၤလၢအလီၤကီ ဘၣ်လၢကညီဖိအိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒီးဒုးနၢ်ဟူဘၣ်ဒၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢဘၣ်ဃးဒီး ယဖးဖျါထီၣ်ဝဲဒၣ် ဘၣ်ဃးဒီးကီၢ်သူလ့ၤသုးမုၢ်ဒိၣ် အလံာ်ပဘၣ်ရၤလီၤလၢ ယိၤအခိၣ်အနၢ်တနီၤဒီး KNLA အခိၣ်အနၢ်တနီၤ KNU အခိၣ်အနၢ်တနီၤလၢကွဲမုာ်ဝဲဒၣ်သုးခိၣ်ကျၢၢ်နၢၤဒါ ကီၢ်သူလ့ၤသုးမုၢ်ဒိၣ်သုးခိၣ်ကျၢၢ် သုးခိၣ်နၢၤဒါလၢကဘၣ်လဲၤထံၣ်လိာ်သးဒီးအဝဲသ့ၣ် လၢတၢ်လီၢ်တတီၤ လၢကဃ့ၣ်လီၤသကိးတၢ်ဂ့ၢ်ကီလၢတၢ်ဘၣ်ဂ့ၢ်ဂီၢ်တၢ်ဖ့ၣ်ဆၢ တၢ်အ့ၣ်လိာ်ဝါလိာ်ကဲထီၣ်လၢကညီဖိကဒဲဒဲအဘၢၣ်စၢၤန့ၣ် အဝဲန့ၣ် KTLA တကပၤထုးဒီးဘိးဘၣ်ရၤလီၤဝဲဒၣ်လံာ်ဒီး ယနီၢ်ကစၢ်ဒၣ်ယဲ ယဖးဖျါထီၣ်ဘၣ်စ့ၢ်ကီး လၢတၢ်ဂ့ၢ်ဝံၤအဖီခိၣ်န့ၣ်ဒီး တကတီၢ်ညါအံၤန့ၣ် ယသးအိၣ်ဟဲရၤလီၤဒုးနၢ်ဟူဘၣ်ဒၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢအအိၣ်ခိး ဒိကနၣ်တၢ်သ့ၣ်တဖၣ် ဒီးယနာ်လၢကမျၢၢ်ပှၤဒိကနၣ်တၢ်ဖိလၢအဒိကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ်န့ၣ် ကဆၢဒီးနၢ်ဟူဘၣ်ဒၣ်က့ၤဝဲဒၣ်လၢတၢ်အိၣ်သးတခါအံၤစ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်ဂ့ၢ်တၢ်ကျိၤ တၢ်တဲသကိးဘၣ်ဃးဒီးတၢ်အိၣ်သး တၢ်ရဲၣ်တၢ်ကျဲၤတၢ်ထံၣ်လိာ်အိၣ်သကိးတဘျီအံၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ကီၢ်သူလ့ၤဖိကိးဂၤဒဲး လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့ အ YouTube channel အံၤန့ၣ်လီၤ. ဒီးအဝဲသ့ၣ် အဝဲန့ၣ်သ့ၣ်ဆၢဖးကတီၢ်ဒီး လဲၤထံၣ်လိာ်သးတၢ်လီၢ်တၢ်ကျဲခီန့ၣ် ဖဲဝ့ၢ်မဲဆီးပူၤ, ဖဲဝ့ၢ်မဲဆီးပူၤဒီး သုးခိၣ်စိစိအဟံၣ်, သုးခိၣ်စိစိအဟံၣ်, ပှၤလၢအဟဲထီၣ်တၢ်အိၣ်ဖှိၣ်ခီန့ၣ် လၢ ယသ့ၣ်ညါဘၣ်တနီၤခီန့ၣ် ပှၤလၢအမ့ၢ်ကွၢ်ဝဲဒၣ်ခရဲစိအတၢ်ကစီၣ်န့ၣ်ဒီး ကသ့ၣ်ညါဝဲဒၣ်လံ. ပှၤလၢအဟဲထီၣ်တၢ်အိၣ်ဖှိၣ်ခီန့ၣ် လၢပ KTLA တကပၤခီန့ၣ် ကီၢ်သူလ့ၤအသုးမုၢ်ဒိၣ်တကပၤခီန့ၣ် သုးခိၣ်ကျၢၢ်နၢၤဒါ ဒီးအဝဲန့ၣ်သုးခိၣ်ဒ့ဘ့ၣ်တၢ်ကပီၤ, ဒီးမ့မ့ၢ်လၢ KNU KNLA, KNU KNLA တကပၤခီန့ၣ်န့ၣ် အဝဲန့ၣ် သုးခိၣ်ဖီဒိၣ် သုးက့နွံအသုးက့ခိၣ် သုးခိၣ်ဖီဒိၣ်ပၢ် ဒီးအဝဲန့ၣ်လၢသုးက့လွံၢ် အသုးက့ခိၣ် သုးခိၣ်ဖိလ့ပၢ်, လၢတၢ်န့ၣ်အဃိဒီး အဝဲန့ၣ် ယဟဲရၤလီၤဒုးနၢ်ဟူဘၣ်ဒၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိ, ဒီးဖဲယဖးဖျါဒီးလံာ်တဘ့ၣ်ဝံၤအလီၢ်ခံဒီး ယရၤလီၤယပျၢ်လီၤလၢကလံၤကျါန့ၣ်ဒီး ကမျၢၢ်ပှၤဒိကနၣ်တၢ်ဖိအါဒၣ်တက့ၢ်န့ၣ် သူၣ်အုးသးအုး သူၣ်ကိၢ်သးဂီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီ တနီၤဃီန့ၣ် ဟဲဆဲးယၤ phone တဲသကိးက့ၤတၢ်ဒီးယၤလၢ phone ပူၤန့ၣ် တၢ်တခါအံၤဒုး တကြၢးဘၣ်နၤ တကြၢးလဲၤဘၣ် မ့ၢ်လဲၤသၢပျၢၤဒုး ကဘၣ်ပျၢ်လီၤခၢၣ်စးလီၤ. ဒီးတနီၤနီၤဃီဒီးဟဲဆှၢန့ၢ်ယၤတၢ်ကလုၢ်လၢ အဝဲန့ၣ် Messenger ပူၤန့ၣ် တကြၢးဘၣ် အခီပညီဃီ ပမ့ၢ်ညၣ်ဒုး ပဘၣ်တူၢ်လီၤ ကိးညါယကိးခါတဲဝဲဒၣ် အခီပညီဃီ ပမ့ၢ်လီၤတိၢ်လၢ ပှၤဂၤအတၢ်ကူၣ်တရံးဖီခိၣ်ဃီဒုး အခီပညီန့ၣ် အဲၣ်ဒိးတဲဝဲလၢ ပပှၤတကပၤခဲကကဲထီၣ်တၢ်ကီတၢ်ခဲဒီး ကဘၣ်တူၢ်တၢ်ဘၣ်ဖုး အခီပညီကိးညါကိးခါ ပမ့ၢ်လီၤတိၢ် ပမ့ၢ်တကျၢၤဘၣ်ဒီး ပကဘၣ်တူၢ်ဘၣ်တၢ်ဘၣ်ဖုးအန့ၣ် တနီၤနီၤဃီဒီး တဲမ့ၢ်လဲၤလံနာ်က့ဒီး ဘၣ်လဲၤကၠီၤဒီးတၢ်အီၣ်တၢ်အီလီၤ တၢ်သ့က့ၤဝၣ်က့ၤန့ၣ် ပထံၣ်သ့လီၤတဲဝဲ မ့မ့ၢ်ပှၤကညီဃီဒုး အသူၣ်ကံၢ်သးလဲပူၤ မ့ၢ်အဲၣ်ဒိးက့ၤလိာ်သးပဒီး အဝဲန့ၣ်ထံၣ်ပတသ့ၣ်ညါဘၣ် ဘၣ်လဲၤကၠီၤဒီးတၢ်အီၣ်တၢ်အီဒၣ်ဝဲလီၤ ခဲက တၢ်ကူၣ်အၢကူၣ်သီကအိၣ်ဘၣ်ဖုးလၢတၢ်အီၣ်တၢ်အီကျါဘၣ်ဖုး ဒီးတနီၤနီၤဃီန့ၣ် ဘၣ်ယိၣ်ဝဲဒၣ်လၢလဲၤလံနာ်က့န့ၣ် ဟဲက့ၤလၢကျဲတကပၤဃီဒုး တၢ်ကူၣ်အၢကူၣ်သီကအိၣ်ဒံးဘၣ်ဖုး ကမျၢၢ်အါဒၣ်တက့ၢ်န့ၣ် ဟဲဆဲးယၤ phone တနီၤ ဟဲဆှၢန့ၢ်ယၤ Messenger တနီၤဒီး ဟဲ comment ဝဲဒၣ်လၢ comment အပူၤန့ၣ် ယထံၣ်ဘၣ်သမျးန့ၣ် အါတက့ၢ်လၢအဂ့ၤလီၤ လၢအတဂ့ၤဘၣ်န့ၣ် ကအိၣ်ဒၣ်တဂၤ ခီလီၤအမုၢ်ခံဂၤခီအမုၢ်ဘၢန့ၣ်လီၤ. အါဒၣ်တက့ၢ်န့ၣ် ပှၤလၢဟဲ comment တၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ ပ KTLA အခိၣ်အနၢ်သ့ၣ်တဖၣ်အဂီၢ် လၢတၢ်န့ၣ်အဃိဒီး ဖဲယရၤလီၤဝံၤအလီၢ်ခံဒီး ကမျၢၢ်လၢအဝဲန့ၣ် လူၤပိာ်မၤထွဲဝဲဒၣ် အဝဲန့ၣ်ဒိကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ်ခီန့ၣ် ယပျၢ်လီၤယရၤလီၤဝံၤဒီး အဝဲန့ၣ် ကမျၢၢ်တနီၤနီၤန့ၣ် ဃ့ဘါထုကဖၣ်ဒၣ်ရၤဒၣ်လၢ KTLA ခိၣ်နၢ်အဂီၢ် သုးခိၣ်ကျၢၢ်နၢၤဒါအဂီၢ် လၢတၢ်န့ၣ်အဃိဒီး ယစံးဘျုးဘၣ်ဒၣ်က့ၤပှၤလၢအဝဲန့ၣ် ဆၢထၢၣ်ဃုာ်ဒီး KTLA သ့ၣ်တဖၣ်ကိးဂၤဒဲး ဒီးပှၤလၢအဃ့ဘါထုကဖၣ်တၢ်လၢ KTLA အခိၣ်အနၢ်သ့ၣ်တဖၣ်အဂီၢ်, ဒီးလၢပ KNU အခိၣ်အနၢ်တကပၤနာ်က့ဒီး အခီပညီလၢတၢ်ထံၣ်လိာ်အိၣ်သကိးတဘျီညါအံၤန့ၣ်ဒီး တအိၣ်ဒီးတၢ်ကူၣ်အၢကူၣ်သီလိာ်သးဘၣ်ဒီး ဖျါအိၣ်ဖျါလၢတၢ်အိၣ်သးန့ၣ်ဂ့ၤလီၤ. ဒီးလၢပ KNLA တကပၤနာ်က့ အခီပညီန့ၣ် လိၣ်ဘၣ်တၢ်ဃူတၢ်ဖိးစဲဃဲၤလၢတၢ်ဒုးပီၣ်တဲသကိးတဘျီညါအံၤအဃိဒီး အဒိၣ်အအါယူၤ အပှၤဘၣ်မူဘၣ်ဒါ ခိၣ်နၢ်သ့ၣ်တဖၣ်နာ်က့ ပစံးဘျုးဘၣ်အဝဲသ့ၣ်ကိးဂၤဒဲးလၢအိၣ်ဒီးတၢ်သူၣ်အိၣ်သးအိၣ် လၢကထၢဖှိၣ်ဝးဖှိၣ်ဒီး အခီပညီလၢကညီဖိကဒဲဒဲ သုတအိၣ်ဒီးတၢ်အ့ၣ်လိာ်ကျါလိာ် တၢ်ထီဒုၣ်ထီဒါလိာ်သးတဂ့ၤန့ၣ်ဒီး အဝဲသ့ၣ်မၤဝဲဒၣ်တၢ်ထံၣ်လိာ်အိၣ်သကိး ဒုးပီၣ်တဲသကိးတဘျီညါအံၤန့ၣ် ပစံးဘျုးဘၣ်ဒၣ်က့ၤ ပှၤကိးဂၤဒဲး ပှၤဘၣ်မူဘၣ်ဒါကိးဂၤဒဲးလၢ KTLA တကပၤမ့ၢ်ဂ့ၤ, KNLA တကပၤမ့ၢ်ဂ့ၤ, KNU တကပၤမ့ၢ်ဂ့ၤ, ဒီးလၢယိၤတကပၤမ့ၢ်ဂ့ၤန့ၣ် ပစံးဘျုးဘၣ်က့ၤသုကိးဂၤဒဲးန့ၣ်လီၤ. ဒီးခဲခဲအံၤန့ၣ် တချုးလၢယလဲၤလၢတၢ်တဲသကိး တၢ်ဒုးပီၣ် အဝဲသ့ၣ်လဲၤတဲတၢ်ဂ့ၢ်မနုၤလဲၣ် ကမျၢၢ်တနီၤနီၤန့ၣ် ယနာ်လၢကအိၣ်ခိးဒိကနၣ်ဘၣ်ဒၣ်က့ၤဝဲဒၣ် ဘၣ်သးနၢ်ဟူက့ၤဝဲဒၣ်လၢ အဝဲသ့ၣ်လဲၤအံၤန့ၣ်မ့ၢ် လဲၤတဲမနုၤလဲၣ်, တဲသကိးမနုၤလဲၣ်, ဒုးပီၣ်မနုၤလဲၣ်, တၢ်အိၣ်သးဒ်လဲၣ်, မ့ၢ်တဲလိာ်သးတၢ်န့ၣ် မ့ၢ်နၢနၢ်ပူၤကီဧါ, တူၢ်လိာ်သ့ဧါတသ့ဧါ, ယနာ်လၢကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ခီန့ၣ်န့ၣ် ကဆၢထၢၣ်နၢ်ဟူဘၣ်ဒၣ်က့ၤဝဲ လၢတၢ်န့ၣ်အဃိ တချုးလၢပလဲၤလၢ အဝဲသ့ၣ်တဲသကိးက့ၤတၢ်မနုၤလဲၣ်ဒံးဘၣ်ခီဒီး အဝဲန့ၣ် ယကဒုးကနၣ်ဆိဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢသုးခိၣ်ကျၢၢ်အနီၢ်ကစၢ်ဒၣ်ဝဲအကလုၢ်တစဲးဖိ လၢပာ်ဖျါထီၣ်ဝဲဒၣ်လၢတၢ်အိၣ်သးန့ၣ်ဂ့ၤလီၤ. လၢဆှၢဒုးနၢ်ဟူဘၣ်ဒၣ်က့ၤဝဲဒၣ်အဖိအလံၤသ့ၣ်တဖၣ် လၢတၢ်အိၣ်သးလၢအဝဲသ့ၣ်လဲၤတဘျီညါအံၤန့ၣ် တၢ်ထံၣ်လိာ်အိၣ်သးတနံၤညါအံၤန့ၣ် ဂ့ၤလီၤ. ဘၣ်မနုၤအဃိလဲၣ်, ဒ်သိးကဒဲကဒဲ တၢ်ဘၣ်ဂ့ၢ်ဂီၢ် သုတအိၣ်တဂ့ၤ လၢကညီဖိအကျါ, ဒီးအဝဲန့ၣ် တဲသကိးဒၣ်လၢခံကတၢၢ်အိၣ်ဒီးလၢ တၢ်ဂၤကစၢ်ပှၤထဲ ဒ်သိးလၢပပှၤကညီကဒဲကဒဲ တၢ်ဘၣ်ဂ့ၢ်ဂီၢ်ကလီၤစှၤ မ့တမ့ၢ် မၤတုၤလၢသုတအိၣ်တဂ့ၤ, ဒီးပက ကွၢ်ဆၢၣ်မဲာ်လၢဒုၣ်ဒါ သုးမီၤစိရိၤတကပၤကသ့အဂီၢ်, အဃိန့ၣ်ဒီးတၢ်ထံၣ်လိာ်သးခဲလၢာ်ခဲဆ့ ပမ့ၢ်ကွၢ်လၢ တၢ်အိၣ်တၢ်တဲ ခဲလၢာ်ခဲဆ့ဒုး မ့ၢ်တၢ်ဂ့ၤလီၤမး. ဘၣ်မနုၤအဃိလဲၣ် ပတအဲၣ်ဒိးထံၣ်လၢပှၤကညီဖိကဒဲကဒဲ ဘၣ်ခးလိာ်သးဘၣ်. နာ်က့ဒီးတၢ်ဖံးတၢ်မၤခဲလၢာ်ခဲဆ့ ဘၣ်ဒိးကွၢ်တၢ်ဆိကမိၣ်တၢ်ထံထံ တၢ်လၢပမၤသ့ၣ်တဖၣ် မ်သုတကဲထီၣ် တၢ်ကီတၢ်ခဲလၢပပှၤကလုာ်အဂီၢ်တဂ့ၤ. ဒီးအဃိန့ၣ် တကပၤတကပၤဒီး ပထဲအံၤတၢ်လၢ ပသုးဖိမ့ၢ်န့ၢ်ဒုးဒီး ဆိကမိၣ်တၢ်ဘၣ်ဂ့ၢ်ဂီၢ်တၢ်ခးလီၤသ့ၣ်တဖၣ်ကစှၤလီၤ. ဘၣ်မနုၤအဃိလဲၣ် လၢပူၤကွံာ် ပှၤလဲၤထီၣ်ဒွဲၣ်အူဝဲဒၣ် သုးခိၣ်အဲၣ်ခွံတၢ်လီၢ်ယါန့ၣ်အိၣ်မး, ဒီးပှၤလဲၤနုာ်လီၤခးသံပှၤကညီ တၢ်သ့ၣ်တဖၣ်န့ၣ်အိၣ်အဃိဒီး တၢ်ဘၣ်ဂ့ၢ်ဂီၢ်သ့ၣ်တဖၣ်ကဲထီၣ်သးတဆီတဆီ. အဃိန့ၣ် တနံၤညါပထံၣ်လိာ်သးခီန့ၣ် ဒ်သိးလၢ တၢ်ကန့ၣ် သုတအိၣ်လၢၤတဂ့ၤ, တဂၤကစၢ်ပှၤတထ့ မ့ၢ်ဟးထီၣ်က့ၤလီၤဒီးတဲလိာ်သး, ဂ့ၢ်ခိၣ်သ့ၣ်အိၣ်ဝဲဒၣ်ဝဲန့ၣ်လီၤနီၤ. အအံၤမ့ၢ်ဝဲဒၣ် သုးခိၣ်ကျၢၢ်နၢၤဒါအနီၢ်ကစၢ်ဒၣ်ဝဲအကလုၢ် လၢအဝဲဒၣ် ဒုးသ့ၣ်ညါတၢ်က့ၤအဖိအလံၤသ့ၣ်တဖၣ်လၢတၢ်အိၣ်သး, ဒီးတဲဝဲဒၣ်တၢ်အိၣ်သးန့ၣ်ဂ့ၤလီၤ. ဒ်အံၤတဲဝဲဒၣ် တၢ်လဲၤတဘျီညါအံၤန့ၣ် တၢ်အိၣ်သးဂ့ၤလီၤ တဲဝဲဒီးတဲပိာ်ထွဲတၢ်က့ၤဝဲအခံဒီး အဝဲန့ၣ် ပနၢ်ဟူဘၣ် ဒီးအဝဲသ့ၣ်လဲၤန့ၣ် အတၢ်ပညိၣ်တၢ်တဲသကိးလၢအဝဲသ့ၣ်တဲသကိးခီန့ၣ်ဒီး ပှၤလၢအမ့ၢ်ကွၢ်ဝဲဒၣ် ခရၢစိအတၢ်ကစီၣ်ခီဒီး ကနၢ်ဟူဘၣ်ဝဲလံ ဒီးကသ့ၣ်ညါဘၣ်ဝဲလံ. ဒီးပှၤလၢအမ့ၢ်တကွၢ်ဘၣ်ခရၢစိအတၢ်ကစီၣ်ဒံးဘၣ်ခီဒီး ပှၤလၢအမ့ၢ်အိၣ်ခိးကွၢ်ဝဲဒၣ်လၢယတၢ်ကစီၣ် ယကရၤလီၤတၢ်ကစီၣ်ခါဆံးလဲၣ်သ့ၣ်တဖၣ်ခီဒီး တကတီၢ်ညါအံၤခီန့ၣ် ယကဟဲပာ်ဖျါထီၣ်န့ၢ်က့ၤတၢ်အိၣ်သး ရၤလီၤဒုးသ့ၣ်ညါဘၣ်ဒၣ်က့ၤပှၤလၢအိၣ်ခိးဒိကနၣ်တၢ်သ့ၣ်တဖၣ်. တၢ်အိၣ်သးတၢတခါလၢအဝဲသ့ၣ်တဲသကိးန့ၣ် တဲဝဲဒၣ်ဒ်အံၤ, ဘၣ်ဃးဒီးတၢ်လၢအကဲထီၣ်တ့ၢ်လံသးလၢအပူၤကွံာ်သ့ၣ်တဖၣ် ဘၣ်ဃးဒီးတၢ်မၤသံမၤဝီလိာ်သးဒ်သိးဒီး တၢ်မၤသံတၢ်အိၣ်ဖှိၣ်သရၣ်ခီ ဒ်သိးဒီးတၢ်မၤသံဝဲဒၣ်သုးခိၣ်ထူထူဒီးအပှၤလွံၢ်ဂၤခီ ကယဲၢ်မစးဒီးလၢ KTLA ဒီး KNLA ဘၣ်ထီဒုၣ်ထီဒါလိာ်သးဒီး အခီပညီတုၤဒၣ်လဲာ်လၢဘၣ်ဒုးဘၣ်ယၤလိာ်သး တုၤလၢတၢ်မၤသံမၤဝီန့ၣ်ဒီး အခီပညီ ကယဲၢ်မတၤသ့ၣ်တဖၣ်လၢအကဲထီၣ်တ့ၢ်လံအသးန့ၣ် တလိၣ်ယုၤဒီးကိးထီၣ် ဒုးသ့ၣ်နီၣ်ထီၣ်က့ၤ ဒ်သိးဒီးကကဲထီၣ်တၢ်အ့ၣ်လိာ်ဝါလိာ်န့ၣ် တဘၣ်မၤလၢၤတဂ့ၤ. တလိၣ်တဲထီၣ်က့ၤတၢ်လၢအပူၤကွံာ်သ့ၣ်တဖၣ်န့ၣ်လၢၤဘၣ် တဲဝဲဒၣ်. ဒီး အဂၤတခါခီန့ၣ် တဂၤလၢအကစၢ်ပှၤဒီးတဂၤလၢအကစၢ်ထဲဒၣ်ဝဲ, အခီပညီအိၣ်တဂၤလၢအလီၢ် ထဲတဂၤလၢအပှၤ ဒၣ်ဝဲဒီးအခီပညီန့ၣ် KTLA အတၢ်လီၢ်ဒီး KNLA တလိၣ်ဟဲထီၣ်ဒုး ဟဲထီၣ်ခး ဟဲထီၣ်ဟီဖျိးဝံၤ အခီပညီ ကူၣ်အၢကူၣ်သီမၤသံမၤဝီလိာ်သးဘၣ်. လၢ KNLA တကပၤနာ်က့န့ၣ်လီၤ KTLA တလိၣ်လဲၤ မၤဘံဘူမၤ အခီပညီထီဒုၣ်ထီဒါအဝဲသ့ၣ်ဒီး လဲၤအိးထီၣ်တၢ်ဒုးမဲာ်သၣ် ဒီးကဘၣ်ဟီဖျိးတၢ်ကွံာ်အဝဲသ့ၣ်န့ၣ် တဘၣ်မၤဘၣ်. အဝဲသ့ၣ်တဲသကိးတၢ်ဒုးတခါဝဲန့ၣ် အိၣ်တဂၤလၢလီၢ် ဖဲအံၤန့ၣ် တၢ်ဂ့ၢ်တၢတခါဝံၤခီန့ၣ်ဒီး ယမ့ၢ်ဘၣ် ယဘၣ်သးတဲအါထီၣ်လၢအဂ့ၢ်တစဲး မ့ၢ်ဘၣ်အိၣ်တဂၤလၢအလီၢ်ဒ်န့ၣ်ဒီး မ့ၢ်တဘၣ်မၤလိာ်သးနီတမံၤမံၤဘၣ်ခီဒီး ယဆိကမိၣ်မ့မ့ၢ်လၢ KNLA တကပၤခီဒီး အဝဲသ့ၣ်ဃီအတၢ်ပညိၣ် မ့ၢ်ဒၣ်မုၢ်ကျိၤဝဲၤကွာ်လီၤခီဒီး ယဆိကမိၣ်န့ၣ် က မၤဝဲဒၣ်မုၢ်ကျိၤဝဲၤကွာ် အခီပညီလၢအကစၢ်ဒၣ်ဝဲအသးလိၣ်န့ၣ်လီၤ ယဆိကမိၣ်န့ၣ်. ဒီးတၢ်ခံခါတခါခီန့ၣ် ပှၤသံကွၢ်ဝဲဒၣ်သုးခိၣ်ဖိလ့ လၢဘၣ်ဃးဒီး တၢ်မၤသံမၤဝီဝဲဒၣ် အဝဲန့ၣ် KTLA လၢဒ်သိးဒီး တၢ်အိၣ်ဖှိၣ်သရၣ်မ့ၢ်ဂ့ၤ, သုးခိၣ်ထူထူမ့ၢ်ဂ့ၤ, ဒီးပှၤအိၣ်ဒံးတဘျုးဂၤဒံး တၢ်သ့ၣ်တဖၣ်ဝဲန့ၣ်န့ၣ် သုးခိၣ်ဖိလ့သမုၢ်ဝဲဒၣ်လၢတသ့ၣ်ညါထွဲဝဲဒၣ်ဘၣ်, တသ့ၣ်ညါဝဲဘၣ်, ဘၣ်ဃးဒီးတၢ်ကဲထီၣ်သးသ့ၣ်တဖၣ်အံၤန့ၣ် သုးခိၣ်ဖိလ့တသ့ၣ်ညါဘၣ်. ဒီးဖဲအံၤနာ်က့ယအဲၣ်ဒိးတဲအါထီၣ်ဒီးတစဲးဖိလၢ အခီပညီခီန့ၣ်ဒီး မုၢ်နံၤဒီးခါဆူညါန့ၣ် ပလိၣ်ဘၣ်လၢသုးခိၣ်ဖိလ့နာ်က့ဒီး လၢအဝဲအပှၤတကပၤ အသုတဟးမၤနၢ်စူၤတၢ်တဂ့ၤဒီး မၤသံမၤဝီကမျၢၢ်ထံဖိကီၢ်ဖိဖဲအသးတဂ့ၤခီဒီး ကြၢးလၢလူၤဃုသ့ၣ်ညါအါထီၣ်ဒၣ်က့ၤတၢ်ဂ့ၢ်တၢ်ကျိၤခါအံၤတစဲးဖိလၢအခီပညီခီ သုတဘၣ်မၤနၢ်စူၤတၢ်ဒ်န့ၣ်တဂ့ၤ, တၢ်န့ၣ်တကြၢးဘၣ်မၤတဂ့ၤ မနုၤမတၤခီဒီး ကြၢးလၢဃုသ့ၣ်ညါအါထီၣ်က့ၤဝဲတစဲးဖိ, မ့ၢ်သ့ၣ်ညါဝဲယဲတဘၣ်သ့ၣ်ညါသးဘၣ်ခီတသ့ၣ်ညါဘၣ်. ဒီးလၢအဂၤတခါခီန့ၣ်န့ၣ် ခါဆူညါန့ၣ် ဒ်သိးဒီးအခီပညီ KTLA မ့ၢ်ဂ့ၤ, ဒီး KNLA မ့ၢ်ဂ့ၤ, အခီပညီအသုတထီဒုၣ်ထီဒါလီၤ ဒီးအ့ၣ်လိာ်ဝးလိာ်သးတဂ့ၤ, ဒ်သိးဒီးကအိၣ်ဃူအိၣ်ဖိးအဂီၢ်န့ၣ်ဒီး အခီပညီခီန့ၣ် လိၣ်ဘၣ်တၢ်ဃူတၢ်ဖိးလီၤန့ၣ် သုးခိၣ်ဖိလ့ နာ်က့လၢတၢ်တဲသကိးအပူၤန့ၣ် သုးခိၣ်ဖိလ့အၢၣ်လီၤတူၢ်လိာ်ဝဲ လၢလိၣ်ဘၣ်တၢ်ဃူတၢ်ဖိးလၢ KTLA ဒီး KNLA န့ၣ် ကအိၣ်ဃူအိၣ်ဖိးကသ့အဂီၢ်န့ၣ် သုးခိၣ်ဖိလ့အၢၣ်လီၤတူၢ်လိာ်ဝဲ ဒီးအဝဲတခါခီန့ၣ် သုးခိၣ်ဖိလ့ပာ်ဖျါထီၣ်ဝဲဒၣ်လၢဘၣ်ဃးဒီး တၢ်တဲဆူးတဲဆါလိာ်သးလၢကလံၤကျါ လၢပှၤလၢအဂ့ၤဝဲဒၣ် social media သ့ၣ်တဖၣ်န့ၣ် ပတၢၢ်ကွံာ်တၢ်တဲဆူးတဲဆါလိာ်သး, ဖဲအံၤနာ်က့ဒီး ယဘၣ်သးလၢ ယတဲအါထီၣ်တစဲးဖိ ဒီးတၢ်တခါအံၤန့ၣ် ဒိးသန့ၤထီၣ်သးလၢထံလီၢ်ကီၢ်ပူၤတၢ်အိၣ်သး ဘၣ်ဃးဒီးပှၤလၢအဟူးအဂဲၤအလဲၤအက့ၤအဖံးအမၤတၢ်သ့ၣ်တဖၣ် လီၤဆီဒၣ်ပှၤလၢအိၣ်ဒီးမူဒါသ့ၣ်တဖၣ် မၤမနုၤလဲၣ် ကူၣ်ထီၣ်မနုၤလဲၣ် အတၢ်ရဲၣ်တၢ်ကျဲၤအိၣ်ဒ်လဲၣ်န့ၣ် အခီပညီခီန့ၣ် တၢ်အိၣ်သးလၢထံလီၢ်ကီၢ်ပူၤခီမ့ၢ်အိၣ်ဖျါဒ်န့ၣ်ဒီး ကမျၢၢ်ထံဖိကီၢ်ဖိဒီးပှၤထူလံၤဖိသ့ၣ်တဖၣ်တူၢ်လိာ်မ့ၢ်တသ့ဘၣ်ခီဒုဒီး အခီပညီခီန့ၣ် ကပာ်ဖျါထီၣ်ဝဲ ကပာ်ဖျါထီၣ်သးအဒိဒ်သိးဒီး ပကတဲလီၤဒ်သိးဒီး ဆန္ဒပြမ့ၢ်ဂ့ၤ, ကွဲးထီၣ်လံာ်ကွဲးထီၣ်လဲၢ် ဆှၢထီၣ်ဝဲဆူတၢ်ကစီၣ်သန့အိၣ်မ့ၢ်ဂ့ၤ, ခီပညီဃီတၢ်လၢတူၢ်လိာ်ဝဲသ့ၣ်တသ့ဘၣ်သ့ၣ်တဖၣ်န့ၣ် အခီပညီဃီန့ၣ် ကဘၣ်ဆှၢထီၣ်ဝဲဆူ ပှၤလၢအမၤတၢ်ကစီၣ်သ့ၣ်တဖၣ်အအိၣ်ဒီး ဒ်သိးကရၤလီၤ ဒုးသ့ၣ်ညါဘၣ်ဒၣ်က့ၤဝဲဒၣ် ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်လၢ အခီပညီန့ၣ် ဟဲ နပှၤန့ၣ်မၤကမၣ်တၢ်ဒ်အံၤလီၤ, နဲနပှၤန့ၣ်မၤတၢ်ဒ်အံၤလီၤ, တကြၢးနဟ့ၣ်တၢ်ပျဲဘၣ် ကြၢးလၢနထဲက့ၤ ကြၢးလၢနတဲနၢ်ပၢၢ်ဒၣ်က့ၤ မၤတၢ်ဝဲန့ၣ်တဂ့ၤ မၤတၢ်ဝဲအံၤတဂ့ၤ တၢ်န့ၣ်တကြၢးမၤဘၣ်အၢကန့ၣ် တၢ်အိၣ်သးမ့မ့ၢ် မ့ၢ်ကဲထီၣ်သးလၢထံလီၢ်ကီၢ်ပူၤ လၢပှၤထူလံၤဖိသ့ၣ်တဖၣ်အဟီၣ်ကဝီၤပူၤခီန့ၣ်ဒီး အလီၢ်အိၣ်လၢပမ့ၢ်ဘၣ်ရၤလီၤ ပမ့ၢ်ဘၣ်တဲ ပညိၣ်ဃီၤပှၤတဂၤဝဲန့ၣ်လိၤလိၤဒီး အခီပညီကပဘၣ်တဲလီၤ. မ့မ့ၢ်ဒၣ်အိၣ်လိၤလိၤဒီး တၢ်ကမၣ်တအိၣ်နီတမံၤမံၤဘၣ်ဒီး ပှၤတဂၤဝံၤမၤတၢ်ဘၣ်လီၤဒီး ပှၤကလူၤတဲဆါဃီဒီး အတအိၣ်ဘၣ်, အတအိၣ်ဘၣ်. အဒိန့ၣ်ဒ်သိးဒီးလၢအပူၤကွံာ်ပနၢ်ဟူဘၣ်လၢသုးခိၣ်မူဂ့ၤလဲၤလီၤလၢသုးက့လွံၢ်လၢ အဝဲန့ၣ်ပီချိဟီၣ်ကဝီၤ ပီချိခံတကပၤန့ၣ် လဲၤထိၣ်လီၤတဲာ်လီၤဝဲဒၣ်ကမျၢၢ်အဟီၣ်ခိၣ်ကပံာ်လၢကဒုးကဲထီၣ်ဝဲလၢအတၢ် လၢအခီပညီလၢ အဝဲန့ၣ် KNU KNLA အ company ပနံာ်တၢ်ကၤအမုၢ်ကျိၤဝဲၤကွာ်အလီၢ် ကမၤဒီးစံးဘှီယံအကျိၤအကျဲဒ်န့ၣ်ခီဒီး တၢ်အိၣ်သးမ့ၢ်ဒ်န့ၣ်ခီဒီး ကမျၢၢ်ပှၤထူလံၤဖိသ့ၣ်တဖၣ်တူၢ်လိာ်မ့ၢ်တသ့ဘၣ်ခီဒုဒီး ပာ်ဖျါထီၣ်ဝဲဒၣ်လၢပှၤမၤတၢ်ကစီၣ်ဖိအအိၣ်ဒီးပှၤမၤတၢ်ကစီၣ်ဖိဘၣ်ရၤလီၤလီၤ. ဒ်အမ့ၢ်တၢ်အသိးန့ၣ်ဒီး ကဘၣ်ပာ်ဖျါထီၣ်ဝဲလီၤ. အန့ၣ်ခီဒုတမ့ၢ်လၢတဲဆူၣ်တဲဆါလိာ်သးဘၣ်. သုးခိၣ်ဖိလ့ၣ်ကဘၣ်နၢ်ပၢၢ်ဖဲန့ၣ်တဘီ ဒီးအဂၤတခါခီန့ၣ် အဂၤတခါခီန့ၣ် မ့မ့ၢ်လၢသုးခိၣ်နၢၤဒါတကပၤခီန့ၣ် အခီပညီခီန့ၣ် အတၢ်သရိာ်တၢ်ကမၣ်တအိၣ်ဘၣ်, တအိၣ်ဘၣ်စံးတၢ်န့ၣ် အဝဲဒၣ်န့ၣ် တနဲၣ်လီၤဝဲလၢ အဖိအလံၤသ့ၣ်တဖၣ်လၢ လဲၤခးဖျိဝဲ KNLA န့ၣ်, လဲၤခးဖျိဝဲသုးက့လွံၢ်အပှၤန့ၣ်, လဲၤခးဖျိဝဲသုးရ့ၣ် 10 အပှၤန့ၣ်, အဝဲအတၢ်နဲၣ်လီၤဒ်န့ၣ်တအိၣ်ဘၣ်, ဒီးတဟ့ၣ်ဂံၢ်ဟ့ၣ်ဘါအဖိအလံၤအသုးမုၢ်သံၣ်ဘိဒ်န့ၣ်ဘၣ်. မ့မ့ၢ်တခီန့ၣ် တြီဃာ်ဝဲဒၣ်လၢ ခီပညီအိၣ်တဂၤလၢလီၢ် အိၣ်လၢသုလီၢ်န့ၣ် ပှၤမ့ၢ်ဟဲမၤသုခီဒီး သုပဒ့ၣ်အလီၢ်မ့ၢ်အိၣ်ဒံးခီဒီးပဒ့ၣ်, ပဒ့ၣ်အလီၢ်မ့ၢ်တအိၣ်လၢၤဘၣ်ခီဒီး အလီၢ်မ့ၢ်အိၣ်လၢမ့ၢ်ဘၣ်မၤခီဒီးကွၢ်လၢသုလီၤ. သုးခိၣ်နၢၤဒါတကပၤခီန့ၣ် အဝဲဒၣ်အိၣ်ဆၢထၢၣ်ဝဲဒ်န့ၣ်, အလၢသုးခိၣ်နၢၤဒါတကပၤခီန့ၣ် အတၢ်သရိာ်တၢ်ကမၣ်တအိၣ်ဘၣ်. ဒီးလၢအကတၢၢ်တခါခီန့ၣ် ဘၣ်ထွဲဘၣ်ဃးလိာ်သးဒီးအဝဲန့ၣ် လၢသုးက့နွံအသုးက့ခိၣ် ဘၣ်ဃးဒီးသုးခိၣ်ဖီဒိၣ်တကပၤခီန့ၣ်န့ၣ် အဝဲပာ်ဖျါထီၣ်ဝဲဒ်အံၤ, ကွဲမုာ်က့ၤဝဲဒၣ် ကီၢ်သူလ့ၤအသုးမုၢ်ဒိၣ် KTLA လၢ ကဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNU KNLA န့ၣ်လီၤ. လၢတၢ်ဂ့ၢ်တခါဝံၤခီန့ၣ်ဒီး သုးခိၣ်နၢၤဒါလၢ KTLA ကီၢ်သူလ့ၤသုးမုၢ်ဒိၣ်တကပၤ ဂ့ၤလီၤဝဲစ့ၢ်ကီးလၢ အခီပညီခီ မ့မ့ၢ်ဒၣ်တၢ်အိၣ်သးဆၢကတီၢ်ခဲခဲအံၤခီဒီး ပက့ၤပာ်ဖှိၣ်မၤသကိးဒီးသုတသ့ဒံးဘၣ်, ပကကွၢ်လၢတၢ်အိၣ်သးဒံး, မ့မ့ၢ်လၢသုးခိၣ်နၢၤဒါတကပၤခီန့ၣ် တူၢ်လိာ်ဝဲတသ့ဘၣ် လၢကက့ၤပာ်ဖှိၣ်မၤသကိးက့ၤတၢ်ဒီး KNU KNLA န့ၣ် ဘၣ်မနုၤဃိလဲၣ်န့ၣ် KNU အတၢ်လဲၤကျဲ KNLA အတၢ်လဲၤကျဲအံၤန့ၣ် မ့မ့ၢ်လၢ KNLA တကပၤခီန့ၣ် ဘၣ်တၢ်ဖီၣ်ပျံၤအီၤလၢ KNU အပၢပြး အပဒိၣ်ပပှၢ်, လၢတၢ်န့ၣ်အဃိဒီး ပမ့ၢ်က့ၤမၤသကိးက့ၤတၢ်ဒီး KNU မ့ၢ်ဂ့ၤ KNLA မ့ၢ်ဂ့ၤန့ၣ် မ့ၢ်ဒၣ်တၢ်တခါဃီလၢ အဝဲန့ၣ် ကမျၢၢ်ဒီးထံဖိကီၢ်ဖိသ့ၣ်ညါတ့ၢ်လံဒီး အဝဲထံဂၤကီၢ်ဂၤနာ်က့သ့ၣ်ညါတ့ၢ်လံ ပှၤသ့ၣ်တဖၣ်အံၤန့ၣ် အခီပညီန့ၣ် အတၢ်လဲၤကျဲန့ၣ်ကမၣ်လံ ဒီးမ့ၢ်ပှၤသ့ၣ်တဖၣ်လၢ အမၤတၢ်လၢ ထီဒါဝဲဒၣ် ပှၤဂ့ၢ်ဝီခွဲးယာ် မၤဝဲဒၣ် ဖီၣ်လီၤစုမၤသကိးဒီး တရိးမၤဖှံ ပှၤလၢ မၤကမၣ်ဝဲဒၣ်ကွီၢ်မ့ၣ်သ့ၣ်တဖၣ် လၢတၢ်န့ၣ်အဃိဒီး KTLA အသုးခိၣ်ကျၢၢ်ဂ့ၤလီၤဝဲဒၣ်လၢ ပက့ၤမၤသကိးဒီးသုတသ့ဒံးဘၣ်န့ၣ်လီၤ. ဒီးပဝဲနာ်က့ ဒ်ပမ့ၢ်ထံဖိကီၢ်ဖိဒီးကမျၢၢ် ဒီးပှၤမၤသကိးတၢ်ဖိတဂၤအသိးဒီး ပထံၣ်ဃုာ်စ့ၢ်ကီးလၢ အလီၢ်တအိၣ်လၢပကဘၣ်က့ၤမၤသကိးဒံးဘၣ် တကြၢးဒံးဘၣ် ဆၢကတီၢ်ခဲခဲအံၤန့ၣ် အဲၣ်ဒိး တၢ်ဂ့ၢ်တၢ်ကျိၤလၢလီၢ်ခံကတၢၢ်တခါန့ၣ် အဲၣ်ဒိးပာ်ဖျါအီၤဒ်န့ၣ်, ဒီးလၢတၢ်ဂ့ၢ်တၢ်ကျိၤတခါဝံၤအခီန့ၣ်န့ၣ် လၢယတဲလၢ ယအိၣ်ကတဲာ်ကတီၤသးလၢဘၣ်ဃးဒီးတၢ်ဂ့ၢ်အရ့ဒိၣ်လၢယကရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ် ဘၣ်စ့ၢ်ကီး ခီဖျိလၢ ယအိၣ်ကတဲာ်ကတီၤသးလၢယကရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ, ခီဖျိလၢယဒိးန့ၢ်ဘၣ်တၢ်ပရၢတဘ့ၣ်လၢယကဘၣ်ဖးဖျါထီၣ်ဒီးရၤလီၤဒုးသ့ၣ်ညါဘၣ်ဝဲဒၣ်ထံဖိကီၢ်ဖိဒီးကမျၢၢ်ပှၤဒိကနၣ်တၢ်ဖိအဃိဒီး ယတဲလီၤတချုးဒံးဘၣ်. ဝံၤအလီၢ်ခံဒီး ယနာ်လၢကမျၢၢ်ဒီးပှၤဒိကနၣ်တၢ်ဖိနာ်က့ဒီး ကအိၣ်ခိးဒီးဒိကနၣ်ဘၣ်ဒၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤလၢပဘၣ်ရၤလီၤတဘ့ၣ်လၢ အဘၣ်ထွဲဘၣ်ဃးလိာ်သးဒီး ကီၢ်သူလ့ၤအသုးမုၢ်ဒိၣ် KTLA အသုးခိၣ်ကျၢၢ် သုးခိၣ်နၢၤဒါ အတၢ်လဲၤထံၣ်လိာ်သးဒီး KNU ခိၣ်နၢ် KNLA ခိၣ်နၢ်ဒီးယိၤခိၣ်နၢ်တဘျီညါအံၤန့ၣ်ဒီး တၢ်ဂ့ၢ်တၢ်ကျိၤမနုၤလဲၣ် မၤသးဒ်လဲၣ် ကဲထီၣ်သးဒ်လဲၣ် တဲသကိးတၢ်ဂ့ၢ်မနုၤလဲၣ်န့ၣ် ယနာ်လၢကမျၢၢ်ပှၤဒိကနၣ်တၢ်ဖိနာ်က့ဒီး ကဆၢနၢ်ဟူဘၣ်ဒၣ်က့ၤဝဲစ့ၢ်ကီး လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် တၢ်လၢယအိၣ်ကတဲာ်ကတီၤသးလၢယကတဲတခါန့ၣ် ယတတဲလီၤဘၣ်ဒံးဘၣ် ယဘၣ်ဟဲတဲဆိလၢရၤလီၤဒုးသ့ၣ်ညါဆိ ဘၣ်ဒၣ်က့ၤကမျၢၢ်ပှၤဒိကနၣ်တၢ်ဖိလၢ တၢ်ဂ့ၢ်တၢ်ကျိၤလၢတၢ်လဲၤထံၣ်လိာ်အိၣ်သကိးသးတဘျီညါအံၤ အတၢ်ပိာ်ထွဲထီၣ်တဆံးတက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယဒိးန့ၢ်ဘၣ်အံၤခီဒုဒီး ကမ့ၢ်ဒၣ်ပှဲၤအံၤ တၢ်အိၣ်သးလၢအဝဲသ့ၣ်လဲၤတဲသကိးဝဲမနုၤလဲၣ်ခီန့ၣ် ယပာ်ဖျါထီၣ်လံ ဒီးသုးခိၣ်ကျၢၢ်အနီၢ်ကစၢ်ဒၣ်ဝဲန့ၣ်ဒီး အဝဲန့ၣ် ဟဲက့ၤပာ်ဖျါထီၣ်ဝဲစ့ၢ်ကီး လဲၤဘၣ်ဂ့ၤဂ့ၤ ဒီးဟဲက့ၤဘၣ်ဂ့ၤဂ့ၤ ဒီးစံးဘျုးဘၣ်ဒၣ်က့ၤပှၤကမျၢၢ်ကိးဂၤဒဲးလၢအိၣ်ဒီးတၢ်သူၣ်အုးသးအုး ဒီးဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် KTLA သုးခိၣ်ကျၢၢ်နၢၤဒါဒီး ခိၣ်အနၢ်သ့ၣ်တဖၣ် ဒီးစံးဘျုးဘၣ်ဒၣ်က့ၤဒီး ပှၤလၢအဃ့ဘါထုကဖၣ်ဒီးလၢ KTLA အခိၣ်အနၢ်သ့ၣ်တဖၣ်အဂီၢ် လဲၤသုးခိၣ်ကျၢၢ်နၢၤဒါအဂီၢ် စံးဘျုးဘၣ်က့ၤသုကိးဂၤဒဲး, ယွၤကဆိၣ်ဂ့ၤက့ၤဝဲဒၣ် ပှၤလၢအဃ့ဘါထုကဖၣ်တၢ်မ့ၢ်ဂ့ၤ, ပှၤလၢအဟ့ၣ်ဂံၢ်ဟ့ၣ်ဘါတၢ်ဟဲ comment တၢ်လၢ တၢ်န့ၢ်ဂံၢ်န့ၢ်ဘါသ့ၣ်တဖၣ်မ့ၢ်ဂ့ၤ, ဒီး KNU အခိၣ်အနၢ်မ့ၢ်ဂ့ၤ, KTL အဝဲန့ၣ် KNLA အခိၣ်အနၢ်မ့ၢ်ဂ့ၤ, ဒီးအဒိၣ်အအါ ယိၤအပှၤဘၣ်မူဘၣ်ဒါနာ်က့ဒီး တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲးအလိၤ မ့ၢ်ဒၣ်ယတၢ်ဆၢဂ့ၤဆၢဝါဒီး တၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.